သၢ တၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ်စီၣ်တၢ်ဆှံဘၣ်ဃး တၢ်စိၣ်တၢ်စီအံၤ တုၤလၢစံၣ်ဖိဃီဖိလၢ စထၣ်နံၤဝံဒံယိကလုာ်လီၢ်ခိၣ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၣ်မဲ တၢ်ဆၢကတီၢ် လၢတၢ်တနၤညါအံၤ မုၢ်နံၤမုၢ်သီသၢ လါ နီၢ် ထီၣ်ဝဲဒၣ် 9 သီလံဂၤန့ၣ် 9 သီအသီ 10 ညါလံ 2060 စဲး လိၤလီၤသးဒီးမုၢ် 4 နံၤ တၢ်ဆၢကတီၢ်လၢမုၢ် 4 နံၤ ဒီး တၢ်ရဲၣ်လီၤကျဲၤလီၤ တအိၣ်နီတဂၤကဃၢ တၢ်ဆၢကတီၢ်လၢ တၢ်တဲလၢ စဲးနၣ်ရံၣ်တုၤလၢ တီၢ်ခဲအံၤန့ၣ် 9 နၣ်ရံၣ် 8 နၣ်ရံၣ် ပူၤက့ၤဝဲဒၣ် 4 နၣ်ထံ ဝံသးစူၤ လၢအီနိဖးဝံၤဆၢ လၢတ့ၢ်လီၤဒီးအဂၤ ကး ဝံထံယိ ဝံၤလီၤ မဟါနဂၤလဲၣ် ကးဝံထံယိတဲဝဲဒၣ် ဝံထံယိမ့ၢ်အိၣ်ဘီဘၣ် ဘီဘၣ်အီၤ ဝံထံယိပၢၢ်လံအီၤ ဝံထံယိအိၣ် ဟံးဝဲတနီၤလံ အိၣ်ဒံး တၢ်နံၤညါအံၤ တၢ်ဝဲနံၤအိၣ်ပမၤဘူၣ်တၢ် အိၣ် နဂၤဒ်လဲၣ်တိၢ်န့ၣ်လၢ တကွဲးလီၤ တန့ၢ်ကွဲးလီၤ ဒီးစံးဘျုးစံးဖှိၣ် ท่านอาจารย์พระครูวิสุวัฒน์ วรกิจโจ လၢวัดฝายหิน FM 104.50 เมกะเฮิรตซ์ ဒီးထုးန့ၢ်ပတၢ်စီၣ်တၢ်ဆှံ တဲဒၣ်ဒီး စ့ၢ်ကီးထီၣ်ကိးဘျီဖး မုၢ်ဟါလီၤဒ်သိး တၢ်ခံ တၢ်ချံၣ်လီၤ တၢ်ဂၢၢ်လီၤလံ, တၢ်ဂၢၢ်ထီၣ်ဂီၤခီ တၢ်ချံၣ်တၢ်ဂၢၢ်ဒိၣ်မး ဆိကမိၣ်က ချံလီၤကမၣ်နံၤလီၤနီၤ ဆူညါပၢ် လဲၤဝဲဒၣ်တုၤလၢလါလၢာ်န့ၣ် လါလၢာ်ဒီး နံၤလၢာ် လါလၢာ်နံၤလၢာ်ခီန့ၣ်ဒီး တၢ်ကချံၣ်ဖးရးတၢ်ဂၢၢ် တၢ်ဆၢကတီၢ်ပက ကလံၤစိးကီးဆီကလဲၤအသး ဘၣ်တမုာ်ဘၣ်ကျါတၢ် မ့ၢ်န့ၣ်ဘၣ်ကမုာ်ဃာ်ဘၣ်ထီဘိ မ့ၢ်သီညါနါဒ့ဆ့ထီဘိ တၢ်ဂၢၢ်တၢ်ချံၣ်မၤဝဲသးဒ် ညါဒီး တအိၣ်ဒီးတၢ် ဆိကမိၣ်ဆိက့အဂၤရၤလဲၣ် မ့ၢ်ဒီး အိၣ်ဒီး နါဒ့ပဆံၣ် ဒိၣ်ဒိၣ်ဆံးဆံးကန့ၣ်လီၤ. အန့ၣ်လၢ တနံၤညါအံၤ ဖံးတၢ်မၤတၢ်ကတဲာ်ကတီၤ တၢ်လၢဃိာ်လၢဘၣ်ကီမးန့ၣ်ဒီး စံးဘျုးစံးဖှိၣ်ဒီး တူၢ်ဖိဖးဖိ လၢမဲာ်ဒဲးခံပာ်ခီ လၢလၢ်ဂၤ တၢ်တမၢလံ လၢမ့ၢ်ဖးပူထါ မ့ၢ်တလးတၢ် စိမဲာ်ဒဲး မဲာ်ဒဲးခံ ဟဲတိၢ်စၢၤမၤစၢၤဘျုးလၢနံၤလံ. တၢ်ဆၢကတီၢ်လၢမုၢ်နၤခီနၤညါအံၤ ထုးထီၣ်န့ၢ်တၢ် ကဲတၢ်ကတိၤဒိ တၢ်ဒိ တၢ်တဲဒိ တၢ်စိာ်ဒိ လၢတရူးတၢ် တရူးန့ၣ် အကဲ ပှၤလၢ ပကိးလၢ ပှၤလၢအတၢ်သ့ၣ်ညါအိၣ်န့ၣ် အိၣ်ဖးရး တၢ်သ့ၣ်ညါပကိးလၢ นักปราชญ์ န့ၣ် นักปราชญ์ အိၣ်ရးအီၤ နၢ်ပြးလၢတၢ်စ့ၢ်ကီးစံၣ်ညါတဲတၢ်လၢအအိၣ်ဒီးအခီပညီ တၢ်လၢ တၢ်ကတိၤဒိယၤ အကဲတၢ်ကတိၤလၢ အခီပညီကဘၣ်အိၣ်, အခီပညီအိၣ်လၢအကိးပူၤ, ဘၣ်ဘျီတၢ်ကတိၤန့ၣ်ဖုကငီၢ်, မ့ၢ်ထုးဒီးအခီပညီန့ၣ်အိၣ်ရး, ဒ်ပှၤကညီအထးန့ၣ်, အထးဒိၣ်န့ၣ်, ထးတဖျၢၣ်တဖျၢၣ်န့ၣ်, အခီပညီကြး ခုၣ်ထီၣ်ခုၣ်လီၤ ဘျုးလၢ်မံဘျုးလၢ်စၢ် တၢ်ကတိၤဖုကငီၢ်, တၢ်ကတိၤဘၣ်မံဝဲစၢ်, ပမ့ၢ်တဲလိၤလိၤန့ၣ် အမုာ်တၢ်ဆၢကတီၢ်ရး ခီဒီး ဘၣ်တဲစံၣ် ဘၣ်တဲအါ ဘၣ်တဲရး, ညါ ထုးထီၣ်လၢ တၢ်ဒိ တၢ်ကတိၤဒိန့ၣ် ဖုကငီၢ် မ့ၢ်ညါပှၤကညီလၢ အခိၣ်နူာ်ခိၣ်ပျဲ တၢ်ခုတၢ်ဆှါ ပှၤကညီတၢ်စံၣ်ညါအိၣ်န့ၣ်ဒီး ကနၣ်ဝဲဒၣ်ဒီး ခီဖျိ တၢ်လၢခီဖျိဝဲဒီးစံၣ်ညါအခီပညီဒီး ဒ်သိးညီအစိၣ်စီတၢ် လၢထီၣ်ပှဲၤထီၣ်ကန့ၣ်ညါ တကးခီန့ၣ် ပှၤကညီ တရူး အိၣ်ဘျုးလၢ်မံဘျုးလၢ်စၢ် ပတဲနၤမံၤတုၤကတုၤ အတိခိၣ်တမံၤ တဲဒၣ်ဘၣ်ဃးလၢ ความกตัญญูรู้คุณ คือคุณธรรมอันดับแรก အံၤန့ၣ်လၢတရူးန့ၣ် အဟံးန့ၢ်တၢ်ပာ်ကီၤလၢ กตัญญู ခီန့ၣ် กตัญญู န့ၣ် รู้คุณ စံၣ်ညါပှၤဘျုး တၢ်လၢတၢ်စံၣ်ညါပှၤဘျုးခီန့ၣ် အကဲတၢ်ဂ့ၤတၢ်ဘၣ် คุณธรรม န့ၣ် တၢ်ဂ့ၤတၢ်ဘၣ် လၢအဆိအတိခိၣ်ထူၣ်န့ၣ် လၢအတိခိၣ်တိခိၣ်ထူၣ် အခီပညီ အဟ့ၣ်လီၤဝဲဒၣ် အဂၤ အလုၢ်အပှ့ၤရးဒိၣ်ထူၣ် နမ့ၢ်ကွၢ်ဒီးလၢ หนังจีน နီၤ နကထံၣ်ဘၣ်လၢဘၣ်ကီလၢ အါလၢအစံၣ်ညါ တၢ်ပှၤလၢအဘျုးအိၣ် ဒ်သိးတဲဒၣ် บุญคุณต้องตอบแทน แค้นต้องชำระ บุญคุณต้องตอบแทน မ့မ့ၢ်လၢအဂၤ ကံန့ၣ် အိၣ်ဘၣ်ဘၣ်အိၣ်န့ၣ် တၢ်လၢ บุญคุณ ခီဒီး သးပနီၣ်တသ့ဘၣ် ပှၤလၢအဘျုးအိၣ် မ့ၢ်ဒီး แค้นชำระ ခါန့ၣ် ဒ်ชำระ ဘၣ်ဘျီ ကဲထီၣ်တၢ်ကိၢ်တၢ်ဂီၤက့ၤ တၢ်တဲန့ၣ် မ့ၢ် แค้น န့ၣ် ต้องให้อภัย တၢ်မ့ၢ်အဘၣ်တတဲန့ၣ် နဘၣ်ပျၢ် ให้อภัย မ့ၢ်ဒ်ပှၤကညီလၢ အဂၤ အမၤအၢမၤသီတၢ် ပှၤကညီလၢ အတၢ်ဂ့ၤတၢ်ဘၣ်တအိၣ်ဘၣ် ဒ်သိးပှၤလၢ အဂၤ အမၤအၢမၤသီတၢ် ဒ်သိးတရူးန့ၣ် ပမ့ၢ်ကွၢ်ဒီး နၢ်ကံန့ၣ် နကထံၣ်ညါ ပှၤလၢအမၤအၢမၤသီတၢ် မၤကိၢ်မၤဂီၤတၢ် ခီပညီတသ့ၣ်ညါတၢ်ဘျုးဘၣ်, ပှၤကညီ คุณธรรม တအိၣ်ဘၣ်, ပှၤကညီ คุณธรรม တအိၣ်န့ၣ်ဘၣ်, ပှၤလၢအသ့ ပှၤကညီလၢအဂ့ၤဘၣ်ဘျီ ပကဘၣ် กำจัด က့ၤအီၤတဲဒၣ်, အန့ၣ်အကဲဒၣ်တမံၤလၢ ပဘၣ်သ့ၣ်ညါ ပကဲကၠီၣ်တဲၣ်န့ၣ်ဒ်န့ၣ်ယဲ, ပဘၣ်သ့ၣ်ညါ, ကၠီၣ်တဲၣ်န့ၣ် ကၠီၣ်တဲၣ်န့ၣ်ဘၣ်သ့ၣ်ညါပှၤဘျုးအိၣ်, မ့ၢ်လၢခံလၢပျၢၤန့ၣ် ပှၤကညီသ့ၣ်ညါပှၤဘျုးအိၣ်ရၣ်, ပှၤလၢသ့ၣ်ညါ နဂၤလဲၣ်လၢတိစၢၤမၤစၢၤပှၤ, ပတသးပနီၣ်ဘျုးဘၣ်, သးပနီၣ်ဘျုးဘၣ်, ဒီးဆီဒၣ်ပှၤလၢအတိစၢၤမၤစၢၤပှၤလၢပ ဆံးဒံးတုၤလၢ ပပှၢ်ပသံ, ပှၤလၢအတိစၢၤမၤစၢၤပှၤ, ဒီးဆီဒၣ်လၢကဲမိၢ်ပၢ်ဖံဖု, သရၣ်သမါခူဘၣ်အကၢ်လၢတိစၢၤမၤစၢၤပှၤ, မုၢ်လၢပအိၣ်သ့ဆိးသ့, ဒီးဆီဝဲဟ့ၣ်လီၤပတၢ်အိၣ်မူ, အန့ၣ် ပကဘၣ်သ့ၣ်ညါ ပှၤလၢအဘျုးအိၣ်, ပှၤနဂၤဂ့ၤဂၤဂ့ၤလၢအဘျုးအိၣ်ဒီးပှၤတဘၣ်သးပနီၣ်ဘၣ်, သးပနီၣ်ပှၤအဘျုးတဂ့ၤ, အန့ၣ်ကဲတၢ်အဂၤ တၢ်လၢအလိၣ်ဒိၣ်တုၤ, လၢအလိၣ်ဒိၣ်တုၤ, ပကဘၣ်သ့ၣ်ညါ ခီဖျိ လၢအိၣ်လၢသူၣ်အိၣ်လၢသး, အဃိလၢတၢ်သ့ၣ်ညါပှၤဘျုး, သ့ၣ်ညါပှၤဘျုး, သးပနီၣ်က့ၤပှၤဘျုးတဂ့ၤ. တၢ်လၢတၢ်ပကဲပှၤကညီန့ၣ် မ့ၢ်တသး, မ့ၢ်သးပနီၣ် ပှၤလၢအဘျုးအိၣ်န့ၣ် ဘၣ်ဘျီန့ၣ် ပ စူၢ်လၢတၢ်ဖိဃၢ်တနုာ်တကး တၢ်ဖိဃၢ်ဘၣ်မံဘၣ်ကးကး အသ့ၣ်ညါပှၤဘျုးဂ့ၤ တၢ်ဖိဃၢ်လၢပသ့ၣ်ညါ အသ့ၣ်ညါပှၤဘျုးန့ၣ် ဒ်သိး ဆွံၣ်နီၤ, ဆွံၣ်န့ၣ် ပှၤကညီန့ၣ် ပမ့ၢ်ကိးဆွံၣ်န့ၣ် လါဒ်သိးညီ ပာ်ဒူထူၣ်ယဲၢ်ဘၣ်မုၢ်နီၤ, တအဲၣ်ဒိးဝဲနီတစဲးဧါ, မၤမံၤလၢဆွံၣ်တအိၣ်နီတဂၤ မၤမံၤလၢထီအိၣ် ပနာ်တၢ်တီ တမၤဝဲဒၣ် တတဲပနာ်တၢ်တီဘၣ် အဘူးတခူအိၣ်မုၢ်နီၤ, ဆွံၣ်န့ၣ် အကဲတၢ်ဖိဃၢ်တမံၤလၢ အသ့ၣ်ညါပှၤဘျုး အနၢ်ဂၤလဲၤဒုးအီၣ်မ့ၤန့ၣ် အတအ့ၣ်ဝဲဘၣ်, သ့ၣ်ညါဝဲထံဃီလီၤ နဒုးအီၣ်တၢ်အီၣ်တၢ်အီန့ၣ် နဒုးအီၣ်ဂၤတၢ်အီၣ်တဘျီခံဘျီ တိၢ်န့ၢ်နၤ, ထံၣ်နၤန့ၣ်ဒီး ဖျ့ဖျိအမဲာ် သူၣ်ခုသးခုအီၤတၢ်, နဂၤမ့ၢ်လုၢ်ဝဲန့ၣ် အန့ၣ်မၤသးဒ်န့ၣ် အကဲတၢ်ဖိဃၢ်တမံၤလၢသ့ၣ်ညါပှၤဘျုးမုၢ်နီၤ, နဂၤတဒုးအီၤ နဂၤဖျ့ နဂၤတီၢ် နဂၤခါအီၤလဲၣ်န့ၣ် သ့ၣ်ညါဝဲထံဃီလီၤ, ထံၣ်ဝဲဒီးစံးထံဃီလီၤ, မ့ၢ်တထံၣ်အီၤဒီးမီဝဲဒၣ်လီၤ, ပှၤညါလၢဒုးအီၣ်အဆၣ်န့ၣ်ဒီး အဲၣ်ဝဲဂ့ၤလၢ အန့ၣ် ခီပညီသ့ၣ်ညါ အသ့ၣ်ညါပှၤ ပှၤဘျုးလၢပတိစၢၤမၤစၢၤ အန့ၣ်ဒီးပကိးလၢ ကတၢ်ယူၤ ကတၢ်ယူၤရူၢ်ခိၣ် သ့ၣ်ညါပှၤဘျုး ဒီးတခါဒီးန့ၣ် တဲဒၣ် หากมีวาสนาต่อกัน ห่างกันพันลี้ยังพบกัน แม้นไร้ซึ่งวาสนา ใกล้แค่ตรงข้ามไม่เจอกัน ห่างกันพันลี้ เปรียบใกล้แก่ตรงข้าม တဲဝဲဒၣ်ဒ်န့ၣ် ပှၤလၢ ပမ့ၢ်တဲလၢဝါစနါခါန့ၣ် ခီပညီဝဲဒၣ်ဒ်သိးလၢ နဂၤလဲၣ်လၢအဘူၣ်ဃုာ်ဘါဃုာ်အိၣ်လၢသးန့ၣ် တုၤလၢသး ပကိးလၢ ဘူၣ်ဘါတုၤလၢသးကန့ၣ်ဂၤနီၢ်နီၢ်, ပှၤလၢအဘူၣ်ဘါတုၤလၢသးန့ၣ်န့ၣ် အအိၣ်ဆံးဆံးဆံး အိၣ်ဆံးဆံးဆံးလဲၣ်န့ၣ်န့ၣ် ဒ်လဲၣ်ကလဲၣ် တိၢ်နီၣ်လီၤသး တိၢ်နီၣ်လီၤသး, ပှၤကညီလၢဘူၣ်ဘါတအိၣ်ဃုာ်လၢသးဘၣ်န့ၣ် အအိၣ်ဘူးတလံၤလၢ်လဲၣ်န့ၣ်န့ၣ် တသ့ၣ်ညါလၢသး, တတိၢ်နီၣ်လၢသး, အန့ၣ်န့ၣ် ခီပညီဝဲဒၣ် ပှၤကညီန့ၣ်ဘၣ်ဘျီန့ၣ် ပတိၢ်နီၣ်လၢသး ပသ့ၣ်ညါလၢသးန့ၣ် ဘၣ်ဘျီ တမ့ၢ်ความบังเอิญဘၣ်, ခီပညီ ပဘူၣ်ဃုာ်ဘါဃုာ် ပဘူၣ်စကံစကီအိၣ်ဃုာ်လၢသး ဟီၣ်ခိၣ်ချၢန့ၣ် ပှၤကညီတမ့ၢ်တၢ်စှၤစှၤ, ဒီးပကသ့ၣ်ညါလၢသး တိၢ်နီၣ်လၢသး လီၤတဲာ်လၢသး တမ့ၢ်တၢ်ညီဒီးက့ၤ, ပမ့ၢ်တဘူၣ်ဃုာ်ဘါဃုာ်လၢသးဘၣ် အိၣ်ဃုာ်လၢသးဘၣ်န့ၣ် တတိၢ်နီၣ်သးညီညီဘၣ်, နီၣ်သးညီညီ, ဒီးပှၤလၢပတိၢ်နီၣ်လၢသးဝံၤဒီး ဘၣ်လၢသးထဲး ဘၣ်လၢသးတီ သူၣ်မုာ်သးမုာ် နဝဲနတိၢ်နီၣ် နထံၣ်ပှၤတဂၤဂၤဒီး နသူၣ်မုာ်နသးမုာ်, ဘၣ်ဂၤနထံၣ်ဒီး သူၣ်တမုာ်သးတမုာ်နီတစဲးဧါ, တိၢ်တၢ်ဒီးကနၣ်တမုာ်နီတထံၣ်ဧါ, ဘၣ်ဂၤတိၢ်တၢ်တဲတၢ်ဒီးကနၣ်မုာ်လဲၣ်လဲၣ်, အန့ၣ်ခီပညီ ပဘူၣ်ဃုာ်ဘါဃုာ်အိၣ်လၢသး ပကိးวาสนาต่อกัน มีวาสนาต่อกัน အိၣ်ဖုလဲၣ် အိၣ်ဖုလီၤ တိၢ်နီၣ်လၢသး သ့ၣ်ညါလၢသး, မၤစကံမၤစကီ, ဘူၣ်စကံဘူၣ်စကီ, အန့ၣ်ခီပညီ ပဘူၣ်ဘါအိၣ်ဃုာ်လၢသး, သ့ၣ်ညါမ့ၢ်သးန့ၣ် ပှၤကညီပနီၣ်ဒီးဘူးတလံၤလီၤလီၤ ဘၣ်လီၤ ဒီပုၢ်ဝဲၢ်, ဒီပုၢ်ဝဲၢ်န့ၣ် တဘၣ်လီၤထဲတဘၣ်လီၤတီၤ, အိၣ်ဒီးက့ၤန့ၣ် ဒီပုၢ်ဝဲၢ်န့ၣ်တဘၣ်လီၤတီၤဘၣ်, အန့ၣ်ခီပညီ အအိၣ်ဘူးလၢသး တဘၣ်လီၤတီၤ, ကိးလီၤခါဒီး အန့ၣ်တမံၤ, အန့ၣ်ခံမံၤတမံၤဒီး, ဒီးတမံၤဒီးတဲဒၣ် တၢ်လၢအစံအထီ, ကျဲလၢအစံအထီ ဘၣ်မ့ၢ်ဘၣ်ကန့ၣ် အမၢလၢ ပသ့ၣ်ညါလၢသး, တဲဝဲဒၣ်လၢ လၢကၠီၣ်တဲာ်ကွီၢ်တဲဝဲဒၣ် ทางไกลทำให้รู้กำลังม้า กาลเวลาทำให้รู้ใจคน ระยะทางพิสูจน์ม้า กาลเวลาพิสูจน์คน ကၢ်ခီန့ၣ် လၢမ့ၢ်တဲလၢကၠီတဲာ် လၢခံလၢပျၢၤ ဒ်သိးတရူးန့ၣ် အမုာ်လၢကစ့ၢ်က့မးနီၤ, အမုာ်ကစ့ၢ်, ကစ့ၢ်အဆူၣ်တဆူၣ် အဂ့ၤတဂ့ၤ, အအိၣ်ဒီး ပကိးလၢအဆူၣ်အချ့ အါတအါန့ၣ် ပဘၣ်ကွၢ်လၢအလဲၤတၢ် ကျဲစံကျဲဘူး လၢကျဲမ့ၢ်စံန့ၣ် အဆူၣ်အချ့အိၣ်ဒံးထီဘိန့ၣ် ကစ့ၢ်ဒ်န့ၣ် ကစ့ၢ်ဂ့ၤ ကစ့ၢ်လၢအဆူၣ်အချ့အိၣ်ဂ့ၤ ကစ့ၢ်လၢ လဲၤဒၣ်တစိၢ်တလီၢ် မၤတကဲမၤတကီ ရံဂ့ၢ် ခီပညီကစ့ၢ်န့ၣ် အကမျၢၢ်တအိၣ်ဘၣ်. အကမျၢၢ်မ့ၢ်အိၣ် အဆူၣ်အချ့မ့ၢ်အိၣ်န့ၣ် ကျဲစံကၠီက့န့ၣ် လဲၤဝဲပ့ၤ တကးခီန့ၣ် တၢ်ဆၢကတီၢ်န့ၣ် လၢအလဲၤဒ်သိးပတၢ်အိၣ်မူန့ၣ် တဂၤတဂၤန့ၣ် အမၢလၢပသ့ၣ်ညါပှၤကညီအသူၣ်အသး, ပှၤကညီအသူၣ်အသးန့ၣ် မုၢ်တဆၢကတီၢ်ချ့ချ့န့ၣ် ဘၣ်ဘျီတသ့ၣ်ညါ, ဒ်သိးကမီၢ်စ့ၢ်ကီး အဂ့ၤဒီးပှၤ တဂ့ၤဒီးပှၤ, အဘျုးအအိၣ်တအိၣ်ဒီးပှၤ နဘၣ်မုၢ်တၢ်ဆၢကတီၢ်, တၢ်ဆၢကတီၢ်လၢအအိၣ်ဒီးပှၤအံၤန့ၣ် အမၢလၢပသ့ၣ်ညါ ပကမီၢ်ဂၤန့ၣ် အမၤသးဒ်အံၤဒ်န့ၣ်, ပှၤဂ့ၤတဂ့ၤန့ၣ် ဘၣ်မုၢ်တၢ်ဆၢကတီၢ်, မုၢ်ကွၢ်ချ့ချ့န့ၣ် တလၢထီၣ်ပှဲၤထီၣ်ဒံးဘၣ်. ဒီးတၢ်ဆၢကတီၢ်န့ၣ် အမၢလၢပသ့ၣ်ညါပှၤကညီအသူၣ်အသး န့ၣ်ဒီးတမံၤ, ဒီးတမံၤဒီးန့ၣ် တဲဝဲဘၣ်ဃးလၢအဂၤ တၢ်မၤလိာ် တဲဒၣ်တၢ်မၤလိာ်န့ၣ် အတလၢာ်နီတခီဘၣ်, အတဖျိးနီတခီဘၣ်. တၢ်လၢတၢ်သ့ၣ်ညါတၢ်မၤလိာ် ပှၤဂၤတဲ မၤလိာ်တၢ်ဖျိထီၣ်န့ၣ် မ့ၢ်ဖျိလံ, ယမၤလိာ်တၢ်ဖျိလံ အဖျိလံ. အဖျိလံခါန့ၣ်န့ၣ် အကဲတၢ်မၤလိာ်လၢ ပပူၣ်ထီၣ်ဝဲဒၣ် ပတဲတၢ်ဝဲဒၣ် မၤလိာ်တၢ် တၢ်တီန့ၣ်တၢ်တီအံၤ ဒ်န့ၣ်လီၤ. မ့ၢ်ဒ်တၢ်နီၢ်ကီၢ်လၢပကိးလၢ တၢ်မၤလိာ်လၢပတၢ်အိၣ်မူန့ၣ် အတဖျိးနီတဂၤ, ဖျိးနီတခီ, အဖျိးကတၢၢ်ဝဲဒၣ်ဖဲပှၤသံန့ၣ်, မ့ၢ်တသံဒံးဘၣ်, သးစိာ်မူအိၣ်ဒံး, သးမ့ၢ်တလီၤဖံးဒံးဒီး မၤလိာ်တၢ်တဖျိးနီတခီဒံး, မၤလိာ်ထီဘိလီၤ. မုၢ်ဆ့ၣ်ထီၣ်, တၢ်ကပီၤထီၣ်, နၢ်ဟူတၢ်, ထံၣ်တၢ်, လီၤစုလီၤခီၣ်, မၤတၢ်တမံၤဂ့ၤတကးဂ့ၤ ကဲတၢ်မၤလိာ်ခဲလၢာ်, တနံၤတနံၤန့ၣ် ပထံၣ်တၢ်ခုၣ်ထီၣ်ခုၣ်လီၤ မၤလိာ်ဘၣ်တၢ်, မၤလိာ်တၢ်ကိးမံၤကိးကး, န့ၣ်ကဲတၢ်မၤလိာ်ခဲလၢာ် တုၤလၢပပှၢ်, တုၤကတၢၢ်ဖဲပှၤသံန့ၣ်လီၤ. မ့ၢ်သံဘျီဒီး မၤလိာ်တၢ်ဖျိ, တၢ်နီၢ်ကီၢ်လၢပတၢ်အိၣ်မူန့ၣ်ဒ်န့ၣ်လီၤ. ပှၤဂၤတဲ จบปริญญาเอก ကဒီကတၢၢ်န့ၣ် မၤလိာ်ဖျိလံတဲဒၣ်, အန့ၣ်အဖျိလီၤလၢ တၢ်တဲဖး တၢ်တဲလီၤ တၢ်ပူၤလီၤဒ်န့ၣ်လီၤ. တဲတဲန့ၣ်တဖျိနီတဂၤဘၣ်. အန့ၣ်ပကိးလၢတၢ်မၤလိာ်လၢပတၢ်အိၣ်မူ วิชาชีวิต န့ၣ် တဖျိနီတဂၤ. တိၢ်နီၣ်တၢ်မၤတၢ်တမံၤတဂ့ၤတကးဂ့ၤ အလၢထီၣ်တလၢထီၣ် အပှဲၤထီၣ်တပှဲၤထီၣ် အန့ၣ်အဂ့ၤအဘၣ် အန့ၣ်အကဲတၢ်မၤလိာ်ခဲလၢာ် တၢ်မၤလိာ်တၢ်သ့ၣ်ညါခဲလၢာ်. အန့ၣ်ဒီးတမံၤဒီး ဒီးတမံၤဒီးတဲဒၣ် တၢ်လၢတၢ်ကတိၤ နနၢ်ဟူတၢ်ကတိၤ ပတဲဝဲအဂၤဒီးဆံန့ၣ် တဒ်သိးလၢနမဲာ်ချံထံၣ်န့ၣ် မ့ၢ်ဒ်မဲာ်ချံထံၣ် ဘၣ်မနုၤဘၣ်ဆၣ်န့ၣ် တလီၤတံၢ်လီၤဆဲးဒံးဘၣ်, ဘၣ်မုာ်အီၤတၢ်ဆၢကတီၢ်ဒ်က့ ဒ်သိးတဲအီၤန့ၣ် ပှၤတဲကနၤအဂၤ 10 ညါန့ၣ် ဒ်သိးလၢနကစၢ် တဲ ပထံၣ်အဂၤဒီးကံန့ၣ် ဒ်သိးနကစၢ်ထံၣ် တုၤလၢနလီၤစုလီၤခီၣ် မ့ၢ်တမ့ၢ်ဘၣ်တဘၣ် ဒ်သိးတၢ်ကတိၤတဲ ဒ်လဲၣ် စခီစးလီၤက့ၤဟံၣ်ပူၤနးနးဟူနးတလဲၤလဲၤလၢခီၣ်ခီၣ်တဟံးဟံးလၢစုစုဒီး အီၣ်ခီၣ်ပူၤ ခီၣ်ပူၤတဘျဲၣ်ဘျဲၣ်ဃုဖု န့ၣ်ကခီန့ၣ် တၢ်ဘၣ်မံဘၣ်စၢ်ဘၣ် အလီၤတံၢ်လီၤဆဲးလၢပကစၢ်ဒၣ်ဝဲလီၤ လီၤစုလီၤခီၣ်မၤ သ့ၣ်ညါနၢ်ပၢၢ်လၢကစၢ် နၢ်ဟူပၢ်ကၢ်ဃုတဲ ပကဟဲတဲနၤပှဲၤဂၤပှဲၤဂၤ တလီၤတံၢ်လီၤဆဲးလၢကစၢ် အန့ၣ်တၢ်ဟူးတၢ်ဂဲၤတၢ်အိၣ်တၢ်ဆိးဒ်န့ၣ် စလၢပကနၣ်တၢ် တမံၤဂ့ၤတကးဂ့ၤ နၢ်ပၢ်တဂၤဂ့ၤဂၤဂ့ၤ ဟ့ၣ်လၢ ပဘၣ်ဃုတၢ်လီၤတံၢ်လီၤဆဲး လီၤစုလီၤခီၣ်တုၤလၢအဝံၤ အန့ၣ်ဒီးတမံၤဒီး ဒီးတမံၤဒီးန့ၣ်ဒီး ပှၤကညီန့ၣ် ပထံၣ်အမဲာ်တထံၣ်အသးန့ၣ် รู้คนรู้หน้าไม่รู้ใจ รู้หน้าไม่รู้ใจ ထံၣ်အမဲာ်ပှၤဂၤန့ၣ် အမဲာ်သးနါဒ့ မၤသးဒ်အံၤ မၤသးဒ်န့ၣ် မ့ၢ်အသူၣ်အသးန့ၣ် အဂ့ၤအအၢ ပတသ့ၣ်ညါ, ပှၤကညီဘၣ်နီၢ်နီၢ်မၤသးဂ့ၤ, ကဆှဲကဆှီ, အသူၣ်အၢသးအၢကအိၣ်က့ၤ, ဘၣ်ဂၤမၤကဆှဲကဆှီအသး အသူၣ်ဂ့ၤသးဂ့ၤအိၣ်က့ၤ, ဘၣ်ဂၤမၤသးဘၣ်အၢဘၣ်သီ, မ့ၢ်ကအသူၣ်သးကဆှဲကဆှီဂ့ၤအိၣ်ဒီးက့ၤ နကွၢ်ထဲပှၤလၢ အမဲာ်သးဂ့ၤနါဒ့ဂ့ၤ, ဘ့ၣ်ဂ့ၤကုဂ့ၤ, တၢ်ကူတၢ်ကၤ, တၢ်သူၣ်အီၣ်တၢ်သီအီၣ်, စုကဝဲၤကီၢ်ကဝဲၤလၢထီၣ်ပှဲၤထီၣ်ကိးမံၤကိးကၢ်, ဘၣ်ဘၣ်ကဲပှၤအၢပှၤသီ, စ့ဒီးက့ၤ မ့ၢ်န့ၣ်ပှၤကူပှၤကညီန့ၣ် ဘၣ်ဘျီပကွၢ်ထဲတၢ်ပျီန့ၣ်ကွၢ်တသ့ဘၣ်. ဘၣ်မုာ်အီၤတၢ်ဆၢကတီၢ် ယတဲန့ၣ် မုာ်အီၤတၢ်ဆၢကတီၢ်, ဘၣ်စံးဘၣ်ကွၢ်, ဘၣ်ဖံးဘၣ်မၤ, စကံၢ်စကီးတုၤလၢဝံၤ, ကမၤသးဒ်လီၤ. တၢ်ဆၢကတီၢ် လၢအအိၣ်ဒီးပှၤမၢလၢပသ့ၣ်ညါဘၣ် ပှၤတဂၤန့ၣ် အမၤသးဒ်အံၤဒ်န့ၣ်, တခဲန့ၣ် ဘူးထီၣ်လၢ ပကဃုခိၣ်ဃုထၢလီၤန့ၣ် ဃုခိၣ်နၢ်န့ၣ်, လၢ ပအိၣ်နၤဂ့ၤ ပအိၣ်နၤရၣ်န့ၣ် ဂၤတဲဒ်န့ၣ် ဂၤတဲဒ်ကၢ် မၤဒ်အံၤမၤဒ်န့ၣ် မ့ၢ်အဂ့ၤမ့ၢ်အအၢ ပတသ့ၣ်ညါက့ၤဘၣ်ဒီး, တၢ်လၢအတဲက့ၤပှၤန့ၣ် ကိးလၢဂၤဒီးဂ့ၤကိးဂၤ, တဲလီၤသးလၢအဂ့ၤကိးဂၤလီၤ. ပကတဲလၢ ပတဂ့ၤပတဘၣ် ပတဲနီတဂၤ, က့ၤထီၣ်ပကြၢး ကနၣ် ဆိကမိၣ်ကယၢ်ဒၣ်ဝဲတဂၤတဂၤ မ့ၢ်န့ၣ်ဒီးတမံၤ ဒီးတၢ်အိၣ်စကံၢ်စကီးတဲဒၣ် တဘၣ်ဆိကမိၣ်အၢဆိကမိၣ်သီပကဃၢၤဘၣ်. နဘၣ်ပလီၢ်လၢပှၤကညီကဃၢၤန့ၣ် ဆိကမိၣ်အၢဆိကမိၣ်သီပှၤ ไม่ควรคิดร้ายใคร แต่พึงระวังคนคิดร้ายเรา အန့ၣ် ကဲတၢ်လၢအလိၣ်ဒိယီၤတၢ်အိၣ်မူအံၤန့ၣ် တဘၣ်ဆိကမိၣ်အၢဆိကမိၣ်သီ ဆိကမိၣ်လိာ်ကမံး ဆိကမိၣ်လိာ်ကမၣ်ပကဃၢၤနီတဂၤဘၣ်. မ့ၢ်ယဘၣ်ပလီၢ်လၢပကဃၢၤန့ၣ် ကဆိကမိၣ်ကမၣ်ပှၤ, ဆိကမိၣ်အၢဆိကမိၣ်သီပှၤ အန့ၣ်ခါန့ၣ် ပဘၣ်ပလီၢ် အဂ့ၤကတၢၢ် တၢ်ပလီၢ်ဂ့ၤန့ၣ်ဂ့ၤဒၣ် တၢ်ပလီၢ်ယၤဂ့ၤကီးကၢ်, ပလီၢ်ပကဃၢၤဒီးဂ့ၤ, ပလီၢ်ပကစၢ်ဒီးဂ့ၤ, ပလီၢ်တၢ်ဟူးတၢ်ဂဲၤ တၢ်ပံတၢ်ကတိၤ ကိးမံၤကိးကၢ် ဘၣ်ပလီၢ်. တၢ်လၢတၢ်ပလီၢ်ကၢ်န့ၣ် အမၢလၢပတိၢ်ထံလီၤသးနီၢ်ဘၣ်သး တၢ်ကိးမံၤကိးကၢ်လၢ အကခုထီၣ်လၢပဂီၢ်, ခုထီၣ်ပကဃၢၤအဂီၢ် တမံၤဂ့ၤတကးဂ့ၤ, အန့ၣ်ဘၣ်ပလီၢ် ကိးမံၤကိးကၢ်, ကဲတဂ့ၤကတၢၢ်ထူၣ်, အန့ၣ်ဒီးတမံၤဒီး ဒီးတမံၤဒီးန့ၣ် တၢ်လၢပသူၣ်ပသးအံၤန့ၣ် ဘၣ်ဘျီပဆိကမိၣ်လိာ်ကမံး ဆိကမိၣ်လိာ်ကမၣ်ဘၣ်ပကဃၢၤ, ဘၣ်ဘျီအိၣ်, အအိၣ်က့ၤ ပဆိကမိၣ်လိာ်ကမၣ်ပကဃၢၤ, မ်ကၢ်လၢပကဃၢၤကဆိကမိၣ်လိာ်ကမၣ်ပှၤန့ၣ်, အကအိၣ်တအိၣ်အခါန့ၣ် ပတသ့ၣ်ညါ, မ့ၢ်ပကစၢ်န့ၣ် ပသ့ၣ်ညါ, ပဆိကမိၣ်ပကပှၤဂၤန့ၣ်ဒ်အံၤဒ်န့ၣ်, ဘၣ်ဘျီပနၢ်ဟူလၢပတဲပဆိကမိၣ်ပှၤဂၤန့ၣ် အမၤသးဒ်အံၤ, ထံၣ်လၢတၢ်ဟူးတၢ်ဂဲၤ စကဲစဝၣ်မၤသးဒ်အံၤဒ်န့ၣ်ဘၣ်ဘျီ, ပဆိကမိၣ်ပှၤဂၤန့ၣ် အကမၤသးဒ်အံၤဒ်န့ၣ်, ဘၣ်ဘျီဘျီဒီး ပဆိကမိၣ်လၢပတၢ်ဆိကမိၣ်န့ၣ် အတမ့ၢ်ဒ်သိးလၢပတၢ်ဆိကမိၣ်ဘၣ်, တဂၤဂ့ၤတဂၤဂ့ၤန့ၣ် အတမၤသးဒ်သိးပတၢ်ဆိကမိၣ် ကအိၣ်ဒၣ်က့ၤ န့ၣ်တၢ်ဆိကမိၣ်ကမၣ်ပကဃၢၤတမံၤဂ့ၤတကးဂ့ၤဒီး ပဘၣ်စံးဘၣ်ကွၢ် ဘၣ်တိၢ်ထံလီၤသးမုၢ်နီၢ်, ဘၣ်ပလီၢ်ခါန့ၣ်ပလီၢ်, ဘၣ်ဘျီကဲထီၣ်တၢ် လၢကမံလၢကမၣ်လၢပဆိကမိၣ်ကမၣ်ပကဃၢၤအိၣ်ဒၣ်က့ၤ မ့ၢ်ဒၣ်ပကဃၢၤန့ၣ် အကဆိကမိၣ်ပှၤဒ်လဲၣ်ကလဲၣ်န့ၣ်ခါန့ၣ် ပတသ့ၣ်ညါက့ၤဘၣ်အီၤ, ဘၣ်ဘျီပသ့ၣ်ညါက့ၤလၢပှၤကဃၢၤတဲက့ၤပှၤဒ်အံၤဒ်န့ၣ်, ဒီးဘၣ်ဘျီတမ့ၢ်တၢ်နီၢ်ကီၢ်ဘၣ် တကအိၣ်တနီၤဒီးက့ၤ, အန့ၣ်တၢ်ပလီၢ်လၢပကစၢ်အဂီၢ်, ပလီၢ်လၢပကဃၢၤလၢကဆိကမိၣ်ကမၣ်ပှၤအဂီၢ်, ဘၣ်ဆိကမိၣ်ကယၣ် အန့ၣ်ဒီးတမံၤဒီး ပှၤလၢအဆိကမိၣ်လိာ်ကမၣ်ပှၤ ဆိကမိၣ်ပှၤလၢတတဲဘၣ်ပှၤန့ၣ် အလီၤပျံၤဒၣ်. ပှၤလၢအလီၤပျံၤန့ၣ် လီၤပျံၤလီၤ, အလီၤပျံၤပှၤလၢအဘူးပှၤကတၢၢ်ထူၣ်အံၤနီၤ. ပကိးလၢပှၤလၢအတအဲၣ်ပှၤဘၣ် မ့ၢ်တဲလၢတၢ်ကတိၤကွီၢ်လၢတၢ်စိာ်ကွီၢ်လၢ ကၠီၣ်တဲာ်ကွီၢ်န့ၣ် ကဲလၢပကိးလၢ ศัตรู န့ၣ် ศัตรู ศัตรู လၢအတ ပကိးလၢ ကထုကထု ဒ်သိးပတဲကထုကထုအဂုာ်ဘုန့ၣ် အတ เปิดเผยตัว ဘၣ်န့ၣ် အန့ၣ်လီၤပျံၤလီၤ လီၤပျံၤ ပှၤလၢအအၢအသီလၢကဃၢၤန့ၣ်ဘၣ်ဘျီန့ၣ် အဟဲမၤပှၤန့ၣ် ပသ့ၣ်ညါက့ၤဒံးအီၤ. ပှၤလၢအလီၤတဲာ်လီၤချီၣ်ဒီးပှၤဘူးတလံန့ၣ် အမ့ၢ်ဆိကမိၣ်လိာ်ကမၣ်ပှၤ မၤလိာ်ကမၣ်ပှၤန့ၣ် အန့ၣ်ခါလီၤပျံၤ ဘၣ်ဘျီ ပကြီခါတစ့ဘၣ်. ပတဆိကမိၣ်လၢကခုၣ်ထီၣ် တဆိကမိၣ်လၢကမၤအသးဒ်န့ၣ် အလီၤမၤအသးဒ်အံၤဒ်န့ၣ်အိၣ် န့ၣ်လီၤပျံၤတုၤ ပှၤလၢအဘူးပှၤ အဆိကမိၣ်လိာ်ကမၣ်ပှၤ မၤလိာ်ကမၣ်ပှၤ ပှၤလၢအအိၣ်ဒီးပှၤဘူးတလံန့ၣ် လီၤပျံၤတုၤ ဒ်သိးတဲန့ၣ် တၢ် ပှၤလၢကမၤဟဲမၤဂိၢ်ဟါမၤဂီၤ ပှၤလၢအစ့အထီလၢ တလီၤပျံၤဒ်သိးလၢပကစၢ်ဒၣ်ဝဲ ပကဲပှၤကူပှၤကညီ ပှၤလၢကမၤဟးဂီၤပှၤကညီန့ၣ် လၢပကဃၢၤန့ၣ်ဘၣ်ဘျီ တလီၤပျံၤဒ်သိးပှၤကညီ ဒ်သိးသိးပှၤမၤဟးဂီၤက့ၤ ပတၢ်အိၣ်မူ ပဂ့ၢ်ပဂ့ၢ်ပလုာ်ပလၢ်လၢအလီၤမၢ် တမ့ၢ်လၢပကဃၢၤမၤလီၤမၢ် ပှဲၤဒၣ်ဝဲမၤလီၤမၢ်ဒၣ်ဝဲ ပှဲၤဒၣ်ဝဲပတကတီၤဒၣ်ဝဲဘၣ် လီၤပျံၤတုၤ ဒ်ဒီးပ တဲဒိဝဲဒၣ်ဒ်သိးလၢ ဝၢ်န့ၣ် ဝၢ်တခိၣ်ဒီးတခိၣ် တဘိဒီးတဘိ လဲၤကဲပဃဲၣ်တိၢ်ကွါတိၢ် ဃဲၣ်တိၢ်ကွါတိၢ်ဒီးဖျါ လီၤက့ၤအကစၢ် ဖဲးလီၤက့ၤအကစၢ် န့ၣ်လီၤပျံၤကတၢၢ်တုၤ အန့ၣ်ဒီးတမံၤ ဒီးတမံၤဒီးန့ၣ် တဲဒၣ် တၢ်လၢပနီၢ်လီၤက့ၤပသး တိၢ်ထံ တိၢ်ဟီလီၤက့ၤသး ခီပညီ ဆိတ့ၢ်သူၣ်ဆိတ့ၢ်သး လၢ ပကိးလၢ အတဖျံးဒံးဘၣ်န့ၣ် အတဖျံးဒံးဘၣ် အတနီၢ်ဒံးဘၣ် အဘၣ်တၢ်ဆၢကတီၢ်ဒံး တၢ်ဆၢကတီၢ်အိၣ်ဒီးပှၤလၢအဂ့ၤဒံး အနီၢ်လၢ တိၢ်နီၣ်တၢ် ခုၣ်ထီၣ်ခုၣ်လီၤဘျုးလၢ်မံဘျုးအစၢ် လၢအတဂ့ၤတဘၣ်ဘၣ် ဝံၤဒီး တတိၢ်န့ၢ်တၢ်ဘၣ် တတိၢ်ထံတိၢ်ဟီလီၤသးဘၣ် တဆိတ့ၢ်လၢတၢ်အၢတၢ်သီဘၣ်, တဖုသနီၣ်ထီၣ်ဘၣ်, တကွၢ်လီၤသူၣ်ကွၢ်လီၤသးဘၣ်, တုၤလၢတၢ်ဆၢကတီၢ်လၢတပ့ၤတပီၣ်တကဲတကီတစဲးတဘၣ်လၢၤဘၣ်, ဘၣ်ဘျီ လီၤသူၣ်ဟးဂီၤသးဟးဂီၤ, န့ၣ်လဲၤခါလဲၣ်လၢပကဘၣ် ဆီလီၤဂ့ၤသးဒီးဆီလီၤသူၣ်ဆီလီၤသး, ကၢၢ်က့ၤခိၣ်လၢ အတဖျံးဒံးဘၣ် ဂ့ၤကတၢၢ်တုၤ အန့ၣ်ဒီးတမံၤ ဒီးတမံၤဒီး ယဂၤန့ၣ် လဲၤလၢတဂၤန့ၣ် တၢ်ကၢၢ်က့ၤခိၣ် တၢ်ဆီလီၤက့ၤသးန့ၣ် ပှၤကညီတဲဒ်လဲၣ်, ဟးဖျီကျဲသ့ၣ်ညါ ကၢၢ်က့ၤခိၣ်, လိာ်ကမၣ်သ့ၣ်ညါဆီလီၤက့ၤသး, လၢတၢ်ကတိၤလၢတရူးတဲဒၣ် รั้งม้าหน้าผากลับตัวยังทัน กลับเนื้อกลับตัวยับยั้งการทำความเลวก่อนที่จะสายเกินไป အအိၣ်နီၤ, မုၢ်ဆ့ၣ်ဂီၤဟါအံၤ ပှၤလၢဖုသနီၣ်ဒီး တိၢ်ထံးလီၤသး နီၣ်ဘၣ်က့ၤသး, ယလဲၤကျဲ လိာ်ကမံလိာ်ကမၣ် တၢ်ဟူးတၢ်ဂဲၤ နီၣ်ဘၣ်က့ၤသး ဆီလီၤက့ၤသးဒီး အတၢ်အိၣ်မူဂ့ၤထီၣ်မုာ်ထီၣ်, အိၣ်ဒီးတၢ်မဲာ်နံၤမဲာ်အ့ အိၣ်ဒီးတၢ်မုာ်တၢ်ခုၣ်, တၢ်အိၣ်, မ့ၢ်ယအိၣ်ဒီးတနီၤဒီး တတိၢ်ထံးတိၢ်ဟီလီၤသးဘၣ် တနီၣ်ဘၣ်သးဘၣ်, မၤတၢ်အၢတၢ်သီ ဒ်ဒီးတိၢ်နီၣ်တၢ်နးတၢ်ကျံၤတုၤလၢ ကၢၢ်က့ၤခိၣ်တသ့လၢၤဘၣ်န့ၣ်ခါန့ၣ် လီၤသူၣ်ဟးဂီၤသးဟးဂီၤ, လီၤသးကညီၤဒီးက့ၤ ပှၤညီဒ်က န့ၣ်ဒီးတမံၤလီၤ. ယခါဒီးတဲဒၣ် န့ၣ်ဘၣ်ဃးလၢအခါ တၢ်ကိးမံၤကိးကၢ်န့ၣ် ပမၤဘံၣ်မၤဘၢ တမ့ၢ်လၢ အကလီၤဘၢခဲလၢာ်ဘၣ်. ပဃၢတထံၣ်ဒီးပထံၣ် ပကဃၢထံၣ်အထံၣ် ဘၣ်ဘျီပအ့ၣ်ပတဲပကမၤခါဆူၣ်တၢ် မၤဒဲးဘးခါဆူၣ်တၢ် ယပကဃၢတထံၣ်ဘၣ်နီၤ အလီၤထံၣ်ပှၤအိၣ် ပတထံၣ် ကဃၢနီတဂၤဒီး ပသူၣ်ပသးထံၣ် เหนือฟ้ายังมีฟ้า เหนือโลกหล้าย่อมมีคน ထံတၢ်ထီလံန့ၣ် တၢ်ထီန့ၣ်အိၣ်ဒံး တၢ်ထီန့ၣ်ဂ့ၤမူခိၣ် တၢ်အုၣ် တၢ်အုၣ်အိၣ်ဒံး ထီန့ၣ်ဂ့ၤတၢ်အုၣ် တၢ်အုၣ်အိၣ်ဒံး အန့ၣ်ကဲတၢ်နီၢ်ကီၢ် တၢ်ကိးမံၤကိးကၢ် ပတဘၣ်ဆိကမိၣ်လၢ ပကဃၢန့ၣ် အတစဲးဘၣ်, ပှၤစဲးအိၣ်, ဆိကမိၣ်ပှၤဂ့ၤလံ, ယဆိကမိၣ်ပကစၢ်ဂ့ၤလံ ပဂ့ၤန့ၢ်က့ၤပှၤအိၣ်ဒံး, ပှၤက့ပှၤနါလံ ပနါန့ၢ်က့ၤပှၤအိၣ်ဒံး ဘၣ်ဂၤဒီးဆိကမိၣ်စဲးကျါလီၤ, ပှၤစဲးန့ၢ်အတအိၣ်လၢၤ စဲးန့ၢ်က့ၤအိၣ်ဒံး, အိၣ် မ့ၢ်ဒီးပအိၣ်ဒီးတၢ်လၢတၢ်ပှဲၤတၢ်တမီၢ်လဲၣ် ဒီးပှဲၤတၢ်တမီၢ်န့ၣ် ဂ့ၤကတၢၢ်ထုး အန့ၣ်ဒီးတမံၤနီၤ, ဒ်သိးတၢ်ကတိၤဒီးတခါတဲဝဲဒ် ကစၢၢ်အထီ, ပညီတဲဝဲန့ၣ် ကစၢၢ်ထီ, ထီဒံးထီဒံးန့ၣ်, ကစၢၢ်ထီ, ภูผาสูงยังมีที่สูงกว่า ยอดฝีมือย่อมมีผู้เหนือกว่า န့ၣ် က့ပစ့ပစ့ စဲန့ၣ်က့ပှၤအိၣ်ဒံးန့ၣ်, က့တၢ်လူၢ်ထီ တၢ်လူၢ်အံၤထီလံ န့ၣ်လူၢ်ဒီးထီဒီးအိၣ်ဒံး အန့ၣ်မၤသးဒ်န့ၣ် တၢ်ကိးမံၤကိးကၢ်, မ့ၢ်ဒီး အဂ့ၤတုၤဒီး ပမၤစ့တမီၢ်လဲၣ်ဒီးတမီၢ်န့ၣ်, ပှၤလၢကစ့န့ၣ်ဂ့ၤပှၤ, ဘၣ်ဘျီပတလိၣ်လၢပကဘၣ်တၢ်ကနိၤဒီးပကဃၢဘၣ်, စ့လၢမီၢ်လဲၣ်ဒီးမီၢ်န့ၣ် မ့ၢ်ဒီးမၤဒ်လဲၣ်ကလဲၣ်လၢအဂ့ၤကတၢၢ်ထုး, လၢထီၣ်ပှဲၤထီၣ်ဂ့ၤ ကတၢၢ်ထုးန့ၣ်ဂ့ၤ, ပတၢ်အိၣ်မူမုၢ်ဆ့ၣ်ဂီၤဟါန့ၣ် မ့ၢ်စးဒ်န့ၣ်, န့ၣ်ဒီးတမံၤဒီး ဒီးတမံၤဒီးန့ၣ် ဘၣ်မ့ၢ်ဘၣ်စးပမၤအၢမၤသီဘၣ်တၢ်, ပပြးဂ့ၢ် စဲးဃၢၤဂ့ၢ်တၢ်အၢတၢ်သီ တမၤလၢၤဘၣ်. ဆီကလဲၤဆူၣ် ဆီကလဲၤဆါ မၤက့ၤတၢ်လၢအဂ့ၤလၢအဘၣ် အန့ၣ်တၢ်ကတိၤလၢတရူးတဲဝဲဒၣ်လၢ စဲးဃၢၤစုလၢ အဂၤ တၢ်ဒၢထူပူၤ ล้างมือในอ่างทองคำ ဘၣ်ဘျီ တၢ်လၢဘၣ်လီၤတ့မၤဘၣ် တၢ်တမံၤဂ့ၤတကးလၢတကျၢၤတဘၣ်တဂ့ၤဘၣ်ဒီး ပြးဂ့ၢ် တမၤလၢၤဘၣ် ဒ်သိးစဲးဃၢၤဂ့ၢ်စု မုၢ်လၢကဆှဲကဆှီဂ့ၤ န့ၣ်ဒီး ကဲတၢ်လၢအဂ့ၤနီၤ ကဲတၢ်လၢအဂ့ၤ လၢပကဘၣ် ဆီကလဲၤသးလၢအဂ့ၤ တၢ်ဟူးတၢ်ဂဲၤလၢအဂ့ၤ ကိးဂၤ လၢပ တၢ်အိၣ်မူန့ၣ်ပ လဲၤကျဲလိာ်ကမံလိာ်ကမၣ်ကအိၣ် မ့ၢ်တိၢ်ထံတိၢ်ဟီလီၤသးနီၢ်ဘၣ်သးဂ့ၤဒီး ပြးဂ့ၢ် မၤဂ့ၤတၢ်လၢအဂ့ၤ တၢ်မုာ်တၢ်ခုၣ်တၢ်လၢတၢ်ပှဲၤထီၣ်လၢတၢ်အိၣ်စကံးစကီဒီး ဆိကမိၣ်ကမုာ်ဝဲဒၣ် န့ၣ်ဒီးတမံၤနီၤ န့ၣ်ဒီးတမံၤ ဒီးတမံၤဒီးန့ၣ် တၢ် เหนือความคาดหมาย ဘၣ်မနုၤပဆိကမိၣ် ပမၤတၢ်ဒ်န့ၣ်အလီၢ် အန့ၣ်ဂ့ၤန့ၣ်ဂ့ၤဒ်သိးပဆိကမိၣ်အိၣ် ပမၤတၢ်ပ စးလီၤတၢ်တမီၢ်အံၤ အလီၢ်လၢတၢ်နီၢ်ကီၢ်စ့ၢ်ပှၤတၢၢ်ပမၤလီၤ န့ၢ်ဘၣ်ဂ့ၤန့ၣ်ဂ့ၤဒီး ပဆိကမိၣ်တမီၢ်အဖီန့ၣ် အန့ၣ်ဒီး ဆိကမိၣ်ကဲတၢ်လၢအဂ့ၤ ဒ်သိးဘၣ်ဘျီပထံၣ်ပှၤကညီန့ၣ် ဆိကမိၣ်ပှၤန့ၣ် အကမၤသးဒ်အံၤ မၤတၢ်ကစ့မီၢ်န့ၣ် အလီၢ်တၢ်နီၢ်ကီၢ်လၢအမၤသ့န့ၣ်ဂ့ၤန့ၣ်ဒီး အန့ၣ်ကအိၣ် အန့ၣ် เหนือความคาดหมาย အိၣ်ဒၣ်က့ၤ တၢ်မံမီၢ်လၢမုၢ်ဆါခီ မ့မ့ၢ်တၢ်မံမီၢ်မုၢ်ဆါခီန့ၣ် အကဲတၢ်လၢပတဲ အတအိၣ်ဒီးတၢ်နီၢ်ကီၢ်ဧါန့ၣ်, တၢ်မံမီၢ်လၢအတီန့ၣ် အကတီလၢမုၢ်နၤခီလီၤ. မ့ၢ်မုၢ်ဆါခီန့ၣ် ပတဲ တၢ်မံမီၢ်မုၢ်ဆါခီန့ၣ် အတတီဧါ, တလိၤဧါ, တလိၤတတီဧါ, ကမ့ၢ်ကက ခီပညီဝဲဒၣ်လၢအဂၤ တၢ်တလၢထီၣ်တပှဲၤထီၣ် တန့ၢ်ဒ်သိးလၢပတၢ်ပူၤတၢ်တဲ ဒ်သိးလၢပတၢ်ဆိကမိၣ်ဘၣ် ကန့ၣ် တၢ်တခုထီၣ်တသ့ဘၣ် ကန့ၣ် ကဃီန့ၣ် အန့ၣ်မၤသးဒ်န့ၣ် ပမၤလိတၢ်ခုၣ်ထီၣ်ခုၣ်လီၤဘၣ်ဘျီ အတသူၣ်ဒ်သိးလၢပှၤလီၤစုလီၤခီၣ်လၢပကစၢ်ဒၣ်ဝဲ မၤဒၣ်ဝဲ န့ၣ်လီၤတံၢ်လီၤဆဲးဂ့ၤနီၣ်ဂ့ၤလၢပမၤလိလံာ်မၤလိစၢ် ခုၣ်ထီၣ်ခုၣ်လီၤဘၣ်ဘျီ အကဲတၢ်လၢ တနီၢ်ကီၢ်ဒ်သိးလၢအဂၤ ပကစၢ်တိၢ်နီၣ်ဒၣ်ဝဲဘၣ်, ပကဃုတဲပှၤရၣ်ဆံရၣ်, တဒ်သိးလၢပကစၢ်တိၢ်နီၣ်ဒၣ်ဝဲ, မၤသးကၠီဃီန့ၣ်, ဒီးတမံၤဒီးက့ၤ အန့ၣ်ကဲတၢ် ဆိကမိၣ်ကစၢ်ဒၣ်တမံၤဒီး ဒီးတမံၤဒီး လံညါအံၤ ဘၣ်ဃးလၢအဂၤ တဲဝဲဒၣ် ကီၢ်တုၤလၢလီၤ ကလီၤ ကတိၤ တၢ်လၢတၢ်အိၣ်တၢ်ဆိး ဘၣ်မံမံဘၣ်တၢ်စးလၢ အမၢလၢပ စးလဲအိၣ်န့ၢ်အီၤ, တၢ်လၢပစးလဲအိၣ်န့ၢ် လၢတၢ်တမံၤဂ့ၤတစးဂ့ၤ, ဘၣ်မံဘၣ်စးအဘျုးဒီးအဖှိၣ်တအိၣ်ဘၣ် အိၣ်တက့ၢ် တၢ်လိၣ်ဒိၣ်ဝဲဒၣ်လၢပ သ့ၣ်ညါတၢ်လီၤတံၢ်လီၤဆဲး, သ့ၣ်ညါတၢ်လီၤတံၢ်လီၤဆဲး, လဲၤမံလဲၤစးလဲၣ် လၢမ့ၢ်တလီၤတံၢ်လီၤဆဲးဒံးဘၣ်န့ၣ် ပကဘၣ်ဆိကမိၣ်ကယါ မ့ၢ်လၢအလီၤတံၢ်လီၤဆဲး တုၤလၢအဝံၤ အဂ့ၤကတၢၢ်တုၤ လၢတၢ်အိၣ်တၢ်ဆိးနီၤ, တလီၤစးဖဲလံနီၤ, တလီၤစး စးလံနီၤ, လၢထံ အတူၢ်လီၤခီဆၢ နဟူဧါ, ပီၣ် อยู่ในตัวเมืองเนาะ ได้ยิน เสียงชัดเจนครับ อ๋อ ชัดเจนอยู่เนาะ อ๋อ ชัดเจนแล้วครับ อ๋อ อยู่แม่ริมเนาะ ท่านเทศน์ม่วนดีครับเนาะ โอ้ ไปอ่ะ ครับ อ๋อ ฟังอยู่เนาะ วันนี้ท่านอาจารย์วิศวัตร ท่านจะเปิดออกทางสถานีวัดฝายหินอยู่เนาะ ครับ ครับ อ๋อ ครับ ดีละ ดีละ อนุโมทนา ทุกวันพัด ดีครับเนาะ ทุกวันพัดเนาะ วันพัด 2 ทุ่มถึง 3 ทุ่ม ครับ ม่วนขนาดเลย ภาษาไทยกับภาษากะเหรี่ยงนี่ก็ดีกับปกาเกอะญอเนี่ยเนาะ ม่วนดีเหมือนกันครับเนาะ ดีแล้วละ ฟังไปเนาะ ขอให้กำลังใจ โอ้ ขอบคุณ อนุโมทนา สาธุเนอะ ครับ สาธุ สาธุ นี่ก็ โยมนี่ก็โทรมาตลอดเนาะ ทุกวันพัดฟัง นี่ လၢတၢ် ဆီၣ်တၢ်စဲန့ၣ် ကနၣ် ယကနၣ်ဒၣ်လၢ ဝ့ၢ်ကံၢ်မဲပူၤ ထိဘၣ်ဃံး တၢ်လၢပန့ၢ်ဘၣ်တၢ် လၢတၢ်တၢ်ပှဲၤတၢ်လၢအဂ့ၤလၢအဘၣ်န့ၣ် မ့ၢ်ဝဲဒၣ်လၢပမၤတၢ်လၢအလိၤလၢအတီန့ၣ် ဂ့ၤကတၢၢ်တုၤ နမၤတၢ်မ့ၢ်လၢအလိၤလၢအတီန့ၣ် နန့ၢ်ဘၣ်တၢ် စံးထီၣ်ပတြၢၤဂ့ၤဂ့ၤ နန့ၢ်ဘၣ်တၢ်ဂ့ၤတၢ်ဘၣ် တၢ်ဒိၣ်ထီၣ်ထီထီၣ်လၢနမၤတၢ်လိၤတၢ်တီန့ၣ် အကဲတၢ်ကဲဘုသူၣ်ကဲဘုသး အကဲတၢ်ဂ့ၤတၢ်ဘၣ်လီၤဖိကၠိလိ ကၠိလံကၠိလၢ ပကိးဒ်သိးလၢအကဲတၢ် မုာ်တၢ်ခုၣ် မ်ယ နမ့ၢ်န့ၢ်ဘၣ်တၢ် စံးထီၣ်တၢ်ပတြၢၤလၢအကဲတၢ်ကူၣ်တၢ်လီတၢ် ကူၣ်တၢ်လီတၢ် တလိၤ မၤတၢ်တလိၤတတီဘၣ်န့ၣ် အကဲတၢ်ကဲဘုလၢ အတမုာ်သူၣ်မုာ်သးဘၣ်. မ့ၢ်တဲလၢသိကတဲ ความภาคภูมิใจ တအိၣ်ဘၣ်န့ၣ် ภาคภูมิใจ မ့ၢ်အိၣ်န့ၣ် ခီပညီ ပမၤတၢ်လိၤတီ ပပတြၢၤပှၤလၢပမၤသပှၢ်တၢၢ် ဘၣ်သပှၢ်တၢၢ်န့ၣ် ဒ်သိး အမုာ် နမ့ၢ်ကူၣ်တၢ်လီတၢ်မၤတၢ် ဒ်သိး တလိၤတတီဘၣ်န့ၣ် နတဲလၢနလိၤနတီ နသ့နဘၣ် ပမ့ၢ်ပတြၢၤနၤန့ၣ် ဒ်သိးညီ အကဲဘုပန့ၣ်တကဲ လၢတဂ့ၤဘၣ် မၤသးကဃီန့ၣ် အန့ၣ်ပဒိၣ်ထီၣ်ထီထီၣ်န့ၣ်လၢဒိၣ်ထီၣ်ထီထီၣ်လၢ လၢအဂ့ၤလၢအလိၤလၢအတီလၢအဘၣ်နီၤ ဂ့ၤကတၢၢ်တုၤ မၤသးဒ်န့ၣ် ကိးမံၤကိးကးလၢပ တိၢ်နီၣ်ပထံၣ် တၢ်တမံၤဂ့ၤကဂ့ၤန့ၣ် ကဲတၢ်မၤလိခဲလၢာ် တဲဒၣ် တကတိၤလၢတရူးဒ်သိးတဲန့ၣ် တဲဒၣ် ထိၣ်န့ၣ် အကမၤအသွံၣ်န့ၣ် အဘၣ်ကွၢ်စ့ၢ်ကီးဒီး ကဘၣ်ထိၣ်ဃု ထိၣ်မၤအသွံၣ်ကဘၣ်ကွၢ်စ့ၣ်, ပှၤကညီဃုအခိၣ်စ့ၣ်န့ၣ် စ့ၣ်ခိၣ်ဝဲ ခိၣ်စ့ၣ် စ့ၣ်ခိၣ် စ့ၣ်ခိၣ် တမ့ၢ်ခိၣ်စ့ၣ် စ့ၣ်ခိၣ်န့ၣ် အကဘၣ်ကွၢ် စ့ၣ်ခိၣ်လၢအဂ့ၤ လၢအသူၣ်ဂ့ၤသးဂ့ၤက့ၤဒီး နဘၣ်လၢအကၠီၣ်နၤ နဘၣ်ကွၢ်က့ၤ ဃီဒီးန့ၣ် နဃုနပျဲၢ်နဘီၣ်နဘၣ်ကွၢ်ဒၣ်က့ၤ ကၢ်ခီန့ၣ်က့ၤ လီၤအိၣ်လီၤဆိး စ့လၢပကဘၣ်အိၣ် လီၤအိၣ်လီၤဆိး ပဘၣ်ကွၢ်က့ၤန့ၣ်မး, တၢ်လီၢ်တၢ်ကျဲခါမၤသးဒ်လီၢ်ဒ်န့ၣ် နကပှဲၤတၢ်တမံၤဂ့ၤတကယၤဂ့ၤ နဘၣ်ကွၢ်က့ၤ, ပှဲၤလိာ်ပှဲၤလၤ နဘၣ်ကွၢ်ဃုကွၢ်အခီၣ်ထံးခီၣ်လိဒ်လဲၣ်စးဒ်လဲၣ်ခီ မ့ၢ်လိအတီအဘၣ် မ့ၢ်လိမ့ၢ်တီမ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဒီး မုၢ် သဘျ့ မ့ၢ်တ ဘၣ်ဂ့ၢ်ဘၣ်ဂ့ၢ်ဘၣ်လိၤဘၣ်လိၤတီဘၣ်ဒီး ဘၣ်ကိၢ်ဘၣ်ဂီၤဒီးက့ၤ န့ၣ်ပဘၣ်ကွၢ်ဒီး လၢဆီဒၣ်လၢသူၣ်တိၢ်ထံသးတိၢ်ထံ ပဘၣ်အိၣ်ဒီးသူၣ်တိၢ်ထံသးတိၢ်ထံလၢထီၣ်ပှဲၤထီၣ်လၢတၢ်အိၣ်တၢ်ဆိး တမံၤဂ့ၤတကးဂ့ၤနီၤ အန့ၣ်ဒီးတမံၤဒီး ပှၤလၢ အတၢ်သ့ၣ်ညါအိၣ်ရး ပာ်အီၤဘျီ လီၤနးလီၤကျံၤ ညီကီၢ်ခံဒီးအိၣ်ဒၣ်က့ၤ တၢ်ကတိၤတဲဒ်သိးလၢ ပတဲကွၢ်တဲ ปลาใหญ่มักตายน้ำตื้น တဲဒၣ် အန့ၣ်ဒီးအိၣ်ဒၣ်က့ၤ လၢထီၣ်ပှဲၤထီၣ် တၢ်စံးခီတၢ်သ့ၣ်ညါတၢ်ခုကဆါရး မ့ၢ်ယတိၢ်နီၣ်တၢ်နီၢ်ကီၢ်ပှၤတမၤတပ့ၢ် တဂီၢ် စံကၠိပဲာ် ဒ်န့ၣ် အန့ၣ်မၤသးဒ်န့ၣ် တၢ်အိၣ်တၢ်ဆိး ကိးကီၢ်မံၤကီၢ်ကး ပကမၤတၢ်တမံၤဂ့ၤတကးဂ့ၤ လၢကလၢထီၣ်ပှဲၤထီၣ်လၢဒိၣ်ထီၣ်ထီထီၣ် ဘၣ်ဘျီပဘၣ် ဘၣ်ကွၢ်ခိၣ်ကွၢ်ဃၢၤက့ၤ ကွၢ်ခိၣ်ကွၢ်ဃၢၤ ပမ့ၢ်တကွၢ်ဘၣ်ဘၣ်ဘျီ ပကိးလၢလဲၣ် ခီၣ်တဖျးညီခံက့ၤ ဖံးဖျး လီၤကမၣ်ညီခံ မ့ၢ်ဘၣ်နီၢ်နီၢ်ဆိကမိၣ်ဒၣ်တဲ မ့ၢ်မၤသးဒိၣ်ဖးထီန့ၣ်ဒီး တဘၣ်ဆိကမိၣ်တၢ် ကၠူကၠူကံကံဘၣ် သုတုၤလီၤသုတမၤဒ်လဲၣ် မၤထုထု လဲၤကျဲစ့အိၣ်တအူဒ်က့ၤ ပှၤလၢဒူနီၢ်ဆီမး လဲၤထုထုဘၣ်ဘျီ တိၢ်နီၣ်က့ၤတၢ် လီၤကီလီၤခဲ အကအိၣ်ဒီးတနီၤနီၤက့ၤ ပဘၣ်တၢ်ကိးမံၤကိးကၢ်န့ၣ် ပမၤတၢ်ဝဲတဂၤမၤတသ့က့ၤမးနီၤ, ထံကျိဒိၣ်ဒိၣ် ထံဖိလီၤဆဲးမး ပှၤဒိၣ်ပှၤဖှီၣ်ကွၢ်ကဲ ကဘၣ်ကွၢ်ခိၣ်ကွၢ်ဃၢၤ ပကမၤတၢ်လၢအဒိၣ်လၢအထီဒီး ပဘၣ်ကွၢ် ဒံဖိဃီဖိ ဒ်သိးလၢပှၤလၢ အကကဲခိၣ်ကဲနၢ်န့ၣ်ညါ အိၣ်လၢဒံဖိဃီဖိတိစၢၤမၤစၢၤ ပမ့ၢ်တတိစၢၤမၤစၢၤ အကကဲဒိၣ်ကဲထီကဲခိၣ်ကဲနၢ်ကဲတသ့က့ၤဘၣ်, ဘျီကဲဘျီဒီးသးပနီၣ် တတိၢ်ထံတိၢ်ဟီ တတိၢ်ထံလီၤသးလၢ အန့ၣ်ခါန့ၣ်ဒီး ကဲတၢ်လၢ လီၤစူၢ်ကညီၤသးကညီၤ စူၢ်စၢ်ဝေဒနာဒီးတမံၤဒီးက့ၤ တၢ်သ့ၣ်ညါန့ၣ် ဘၣ်ဘျီ အကဲ တၢ်သ့ၣ်ညါရး, မ့မ့ၢ်တဲတၢ်သ့ၣ်ညါလိၤလိၤန့ၣ် အကဲဒ်သိးလၢ နး အအ့ၣ်ခံပၤ နးအိၣ်ခံပၤန့ၣ် အအ့ၣ်ခံပၤ သ့ၣ် မ့မ့ၢ်တၢ်သ့ၣ်ညါလိၤလိၤန့ၣ် တၢ်သ့ၣ်ညါန့ၣ် အိၣ်ဒီးအဂ့ၤဒီးအအၢန့ၣ် ဘၣ်တၢ်သ့ၣ်ညါတၢ်လၢအအၢခုၣ်ထီၣ်ခုၣ်လီၤ, သ့ၣ်ညါတၢ်လၢအဂ့ၤအိၣ်, မ့ၢ်ယဂီၢ်ညီတၢ်သ့ၣ်ညါလၢအဂ့ၤ, ပကိးလၢပညါန့ၣ် ခီပညီ အအိၣ်ကဘၣ်အိၣ်ဝဲထဲအဂ့ၤ လၢအဂ့ၤပာ်ဃီ, ပဘၣ်မုာ်ပညါရၣ်တက့ၢ်, လၢတၢ်အိၣ်တၢ်ဆိး မၤသးဒ်န့ၣ်က နဖိဒါဒီးထိဝဲ, နီၢ်ပံနၤ, နီၢ်, ကလဲၤကါညီ, ယတီတၢ်မံၤမံၤ, ကနၣ်ဝဲတယုၢ်ဧါ, တကနၣ်ဂၤ ဟါ, အဟဲဘုလၢနံၤလံညါ ဟဲအိၣ်ဝံၤတဲတၢ်မိၢ်ဟဲအိၣ်စါလၢ ကကၠိကမၢလၢအိၣ်ဒီးဂၤန့ၣ် ကွၢ်ဒီးဂၤထံအီၤ ကွၢ်ဆွဲခံဒံး ပတသ့ၣ်ညါဒံးဒီး လဲၤမုၢ်ခီအံၤလီၤဒီး မ့ၢ်အိၣ်ဒီးနံၤခံနံၤအိၣ်ကဲကဲကဲလဲၤတဲ ဒ်န့ၣ်ဒီး သိးစံးကဒ်သိးပှၤကူပှၤကညီဝဲ ခိးကွၢ်ဒီးခဲကဲနီၤ ခိးကွၢ်ဒီးတနံၤခံနံၤခဲကဲ ခိးကွၢ်ဒီးနံၤခံနံၤနီၤ မ့ၢ်ယ အဟဲအိၣ်စါဖံ ဟဲမံဒီးစါခံနံၤလံ မၤမၤအကၠိတၢ် တဲဒၣ် ကွၢ် အိၣ်စါလၢကစၢၢ်ကလိ အိၣ်လၢအံသးဘၣ်ခီန့ၣ်နီၤ ခိးကွၢ်ဒီးဂၤညါ မ့ၢ်ဒီး အဝဲမုၢ်ဒီးလဲၤတဲ ဘၣ်ခးအီၤက့ၤ န့ၣ် ခိးကွၢ်ဒီး မ့ၢ်မုၢ်မုၢ် ဘၣ်ခးလၢစ့က့ၤမး ပတဲဂၤဘျုးလၢတီၤဒီး ပှၤတအိၣ်တီၤဒီး တၢ် ဒီးတူၢ်တိၢ်အီၤန့ၣ် ပတဲဂၤကီၢ်တီၤဒီး ပှၤလၢ အဝဲမုၢ်မုၢ်ဟးအိၣ်ဒီးဘၣ်ကီတီကီတီ လဲၤတဲ ဒ်န့ၣ်တဘျုးအီၤ ဖဲန့ၣ် ဖံနၢ်ဖိဒါ လၢ မီၢ်ဒ့ အန့ၣ်မုၢ်ကီၢ်ပတဲဘၣ်ဃးလၢတၢ်အိၣ်တၢ်ဆိးန့ၣ်ညါနီၤ တၢ်အိၣ်တၢ်ဆိး တၢ်အိၣ်တၢ်ဆိးဒီးခဲန့ၣ် အိၣ်အမံၤအကၢ်နီၤ ပမ့ၢ်နၢ်ပၢၢ်ပတၢ်အိၣ်မူဒီး ပဆီကလဲၤဖီၣ်တၢ်ဟဲခံ လၢအကြၢးလၢအတၢ် မ့ၢ်တ တိၢ်ထံတိၢ်ဟီလီၤသး မ့ၢ်တ ဆီကလဲၤသးဘၣ်ဘျီ အိၣ်နးက့ၤနီၤ အိၣ်နးအိၣ်ချံက့ၤ တၢ်အိၣ်တၢ်ဆိးမၤစ့ လီၤဆီဒီးပဖီၣ်ဃာ်ကျၢၤဃာ်လၢတၢ်သိၣ်တၢ်သီတၢ်ဂ့ၢ်တၢ်ဂ့ၢ်န့ၣ် အကြီဃာ်ပှၤရၣ် ပမ့ၢ်အိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဒုးတၢ်ထူဒ်န့ၣ် အကြီဃာ်ပှၤရၣ်ဒ်အီၤ မ့ၢ်တအိၣ်နီတမံၤနီတစဲးလၢန့ၣ် အကြီဃာ်နးနး တၢ်ဘူၣ်တၢ်ဘါ တၢ်သိၣ်တၢ်သီ တၢ်ဒုးထူ မ့ၢ်တအိၣ်နီတမံၤလၢအ တလိၣ်လးဒီးတၢ်ဖိဃံဖိဃာ်လၢၤဘၣ် ပှၤကူပှၤကညီ လီၤပလံ တၢ်ခုၣ်ထီၣ် ဒ်သိး ပကွၢ်ဒီးလၢတၢ်ကစီၣ်န့ၣ် တၢ်ခုၣ်ထီၣ်တမံၤတမံၤဘၣ်ပက လၢဘုလၢ်မံၤဘုလၢ်ကၠဲး လၢအဝဲနံၤန့ၣ်ဒီး ဒ်သိး ကၠီၣ်တဲာ်အိၣ်က့ၤနီၤ လၢအစီၤစံလၢအသး အကဲတၢ်ဂ့ၢ်လၢကီၤလါဘၣ်ခီန့ၣ် စီၤစံလၢအသး วันฮาโลวีน ပရၣ် မၤသး วันปล่อยผี ပျၢ်တၢ်မုၢ်ဃၢ်ဒဲး တၢ်မုၢ်ဃၢ်န့ၣ် တမ့ၢ်တၢ်မုၢ်ဃၢ်လၢတၢ်ကဝံၤကလး ပှၤကညီအံၤခဲလၢာ်လီၤ. ปล่อยเนื้อปล่อยตัว ปล่อยปลา လိာ်ကွံလိာ်ကွဲ ဘၣ်ကဟ့ဟါဟါ အီၣ်မူအီၣ်ကွဲ ထိလီၤသး တီၢ်လီၤသး စီၤစံလီၤသး လၢစံဒီကစၢ် တၢ်တီစီၤစံလီၤသး လၢစီၤစံဒီကစၢ် လၢ India ခါဒီး အဝ့တိၤဒီး တိဘၣ် ပမၤလၢပျံၤလီၤဒီး สะพานแขวน ပလဲကွၢ်တနီၤတနီၤဒီး လၢဖရၣ်အိၣ်ပှဲၤန့ၣ် လဲၤတသ့လဲၤတဘၣ်လၢစယဲးစယီၣ်ဝဲနၤ လီၤပှီၢ်လီၤထံကျါန့ၣ် စံးအဂၤတကစၢ်ဘျဲၣ်က့ၤ ကလၢစံးဝဲဒၣ် မ့ၢ် တၢ်တဂဲၤတလီၤဂဲၤ, အန့ၣ်တၢ်အိၣ်ကိးမံၤ တၢ်ခုၣ်ထီၣ်ဘၣ်ဘျီ ပတၢ်ကစီၣ် ပနၢ်ဟူဘၣ် ထံၣ်ဘၣ်ဆွ့နီၤ, တခဲန့ၣ် လိၣ် online ဘၣ်မ့ၢ်ဘၣ်စးဒီးဆိကမိၣ် တၢ်တကြၢးတတၢ် ကြၢးတတၢ်ခုၣ်ထီၣ် တၢ်လဲၤတဝဲဒၣ် ထဲပှၤကညီတၢ်စံၣ်ညါအိၣ်ဘၣ်ဘျီ မုၢ်ပၣ်ယါန့ၣ် ပၣ်ယါတအိၣ်နီၤ, မုၢ်ပၣ်ယါရၣ်တကဲးနီၤ, တၢ်ကိးမံၤကိးကးတအိၣ်တၢ်ဆိ မုၢ်ပၣ်ယါရၣ်တကဲး, ပှၤကညီတၢ်ခုတၢ်ဆှါရၣ်တကဲး, တၢ်ဆှါ တမုာ်မုာ်ထဲတၢ်စံၣ်ညါတဂ့ၤ, ဆှါ စံၣ်ညါအိၣ်ထဲတၢ်စံၣ်ညါန့ၣ်နီၤ, မၤဒ်လဲၣ်မၤစ့ကိးမံၤကိးကး မ့ၢ်တၢ်ဂ့ၤမ့ၢ်တအိၣ်အခါန့ၣ် လီၤပျံၤစၢ်ဖုနီၤ, အန့ၣ်တၢ်ဆၢကတီၢ်လၢမုၢ် နၤကီးတၢ်နညါအံၤ မုၢ်ဆါနံၤညါအံၤ ဒီးပကဆိတ့ၢ်တၢ်ရဲၣ်လီၤကျဲလီၤဝဲဒၣ်ပှဲၤဒၣ်ဒ်အံၤ ဟ့ၣ်လၢကီၢ်လၢဂၤမံမီၢ်တၢ်မုာ်မုာ်, တိၢ်နီၣ်လီၤစးဒီးလၢဂီၤဂီၤခီဒီး လၢဂီၤဂီၤခီဒီး တၢ်ဆၢကတီၢ် ယဲၢ်နၣ်ရံၣ်ဒီး တၢ်နံၤညါအံၤ ဟ့ၣ်လၢကီၢ်လၢဂၤ မံမီၢ်တၢ်မုာ်မုာ်ကိးဂၤ, တၢ်ဆၢကတီၢ် 9 နၣ်ရံၣ်လံက့ၤ 9 နၣ်ရံၣ်, စံးဘျုးစံးဖှိၣ် အနုမောဒနာ အာယု ဝဏ္ဏော သုခံ ပလံ ဘၣ်မုၢ်ဆါဖှံကိးဒံကိးဂၤတၢ်ဘျုးနီၤ.